လၢနတၢ်အိၣ်မူအပူၤကွံာ် နမၤကမၣ်တ့ၢ်တၢ်ကအိၣ်, နမၤကမၣ်ဘၣ်ကစၢ်ယွၤကအိၣ်, ဒီးပဝဲဒၣ်လၢဟီၣ်ခိၣ်ချၢအံၤန့ၣ် ကိးဂၤဒဲးန့ၣ် ပအိၣ်ဒီးတၢ်ကိးထီၣ်, ကစၢ်ယွၤကိးထီၣ်ပှၤလၢပကဘၣ်မၤဝံၤတၢ်, ဘၣ်သ့ၣ်သ့ၣ် နကစၢ်ယွၤကိးနၤလၢနကဘၣ်မ့ၢ် မိၢ်လၢအဂ့ၤ ပၢ်လၢအဂ့ၤ, မိၢ်လၢ မိၢ်ပၢ်လၢ ကဲထီၣ်တၢ်ဒိတၢ်တဲာ် လုၢ်ဒိၣ်ထီၣ်ဖိလၢကစၢ်ယွၤအကျဲဒၣ်ဝဲ, နတၢ်ကိးထီၣ်လၢဘၣ်သ့ၣ် နဘၣ်ကဲကၠိသရၣ်မ့ၢ်ဂ့ၤ, နဘၣ်သိၣ်လိတၢ်လၢ Sunday School မ့ၢ်ဂ့ၤ, နဘၣ်ကဲဝဲဒၣ်နတၢ်ကိးထီၣ်လၢနကဘၣ်ဆီၣ်ထွဲမၤစၢၤနတၢ်အိၣ်ဖှိၣ်သရၣ်မ့ၢ်ဂ့ၤ, နတၢ်ကိးလၢပှၤစိာ်တၢ်သးခုကစီၣ်မ့ၢ်ဂ့ၤ, ပှၤသးဝံၣ်တၢ်ဖိမ့ၢ်ဂ့ၤ, နတၢ်ကိးထီၣ်လၢပှၤဂဲၤကလံၣ်မ့ၢ်ဂ့ၤ, ခဲခဲယထံၣ်ဝဲဒၣ်လၢကျဲ ကါကျဲပူၤန့ၣ် ပှၤအိးထီၣ်ဝဲဒၣ် တၢ်သးဝံၣ်ဘၣ်ဃးဒီးကစၢ်ယ့ၣ်ၡူးခရံာ်လၢအဝဲ dance တၢ်ဆၢကတီၢ်တဆၢကတီၢ်တစိၤတစိၤတလီၤလိာ်သးဘၣ်, လီၤလၢစိၤခဲအဝဲ အန့ၣ်ဂဲၤကလံၣ်ဟ့ၣ်လၤကပီၤကစၢ်ယ့ၣ်ၡူးခရံာ် ဒီးပှၤကွၢ်သကိးဂဲၤကလံၣ်န့ၣ် ပှၤနၢ်ဟူကစၢ်ယ့ၣ်ၡူးခရံာ် တၢ်သးဝံၣ်စံးထီၣ်ပတြၢၤဘၣ်ဃးဒီးကစၢ်ယ့ၣ်ၡူးခရံာ် ဒီးဝံၤလၢ အတၢ်အိၣ်ဖှိၣ်သရၣ်ဟဲလၢ ဟ့ၣ်ဟီတရၣ်ဒီးတဲဘၣ်ဃးဒီးတၢ်သးခုကစီၣ်, ခီပညီနတၢ်ကိးထီၣ်မတၤမတၤန့ၣ် နကဘၣ်ဃုသ့ၣ်ညါလၢဟီၣ်ခိၣ်ချၢအံၤ, ဘၣ်ဆၣ်ဒီးတဘၣ်သးပ့ၤနီၣ်သးဘၣ်လၢပကဲပှၤဟီၣ်ခိၣ်ဖိန့ၣ် ပအါစုအါဘျီပမၤကမၣ်တၢ်သ့ ပလီၤဃံၤသ့, အဃိန့ၣ် လၢပူၤကွံာ်နတၢ်ကိးထီၣ်အိၣ်တ့ၢ်မတၤလဲၣ်, နမၤတ့ၢ်မတၤလဲၣ်, တၢ်လၢကစၢ်ယွၤကိးထီၣ်နၤ, ပှၤတနီၤတၢ်ကိးထီၣ်ကမ့ၢ်လၢဆီၣ်ထွဲတၢ်သးခုကစီၣ်, ကစၢ်ယွၤဆိၣ်ဂ့ၤစုတၢ်ဖံးတၢ်မၤလီၤဆီ ကျိၣ်စ့ဟဲနုာ်အါဒီးဆီၣ်ထွဲ ကစၢ်ယွၤတၢ်ဖံးတၢ်မၤလၢတိၢ်မၤဘူၣ်, ကန့ၣ်အိၣ်က့ အိၣ်အါကပၤ နကဘၣ်သံကွၢ်ကစၢ်ယွၤ နတၢ်ကိးထီၣ်လၢဟီၣ်ခိၣ်ချၢမ့ၢ်မတၤလဲၣ်. ဘၣ်ဆၣ်ဒီးလၢတၢ်ဘၢၣ်တီၤန့ၣ်န့ၣ် ပကဲပှၤဟီၣ်ခိၣ်ဖိန့ၣ်န့ၣ် ပမၤကမၣ်တၢ်သ့, နမၤကမၣ်ဘၣ်ကစၢ်ယွၤကအိၣ်, နလီၤဃံၤလီၤတီၤလၢတၢ်ဘၢၣ်တီၤကအိၣ်, ဘၣ်ဆၣ်ဒီးဖဲနမၤကမၣ်တၢ်ခါန့ၣ်န့ၣ် ကစၢ်ယွၤထံၣ်နၤယလဲၣ်. ယအဲၣ်ဒိးဟဲဖးပၠးသုပှၤတဂၤအဂ့ၢ်လၢအမၤကမၣ်ကစၢ်ယွၤ, ဖဲ ယကဖးဆိဝဲလံာ်မၢ်ကူးခိၣ် 16 ဆၢဖိ 6 တုၤလၢ 7 နီၤ, မၢ်ကူးခိၣ် 6 ဆၢဖိ, အီတမ့ၢ်ဘၣ်, မၢ်ကူး 16 ဆၢဖိ 6 တုၤလၢ 7, ဒီးအဝဲဒၣ်စံးဘၣ်အဝဲသ့ၣ်ပျံၤတၢ်တဂ့ၤ, သုဃုထံၣ်ပှၤနစၤရ့းဖိယ့ၣ်ၡူး, ပှၤလၢအဘၣ်တၢ်ပျၢ်ထီအီၤလၢထူၣ်စုညါအလိၤတဂၤန့ၣ်လီၤ. အဝဲဒၣ်ဂဲၤဆၢထၢၣ်က့ၤလံ, တအိၣ်ဖဲအံၤလၢၤဘၣ်, ကွၢ်တက့ၢ်. အအံၤမ့ၢ်တၢ်လီၢ်လၢတၢ်ပာ်လီၤအီၤန့ၣ်လီၤ. ခဲအံၤလဲၤဒီးစံးဘၣ်တဲဘၣ်အပျဲၢ်အဘီၣ်တဖၣ် ဃုာ်ဒီး မတၤလဲၣ်, စီၤပ့းတရူး လၢအဝဲဒၣ်ကလဲၤဆိပာ်ဆူကီၢ်ကၤလံၤလါလၢအဝဲသ့ၣ်အမဲာ်ညါ, ဒီးဖဲန့ၣ်န့ၣ်သုကထံၣ်ဘၣ်အီၤဒီး အစံးဘၣ်တ့ၢ်သုအသိးန့ၣ်လီၤ. နမ့ၢ်ပာ်သးန့ၣ် အပျဲၢ်အဘီၣ်န့ၣ် အိၣ်တဘျုးဂၤညါ အမံၤသၣ်နာ်က့ နာ်က့တဘၣ်တၢ်ယဲၤထီၣ်ဘၣ်, ဘၣ်တၢ်ယဲၤထီၣ်လၢ စီၤပ့းတရူးတဂၤ. အခီပညီလဲၣ်, အခီပညီန့ၣ်န့ၣ် ကစၢ်ယ့ၣ်ၡူးခရံာ်အဲၣ်ဒိးလီၣ်ဖျါထီၣ်ပာ်ဖျါထီၣ်ဝဲဒၣ်လၢ က့ၤတဲပၠးဝဲဒၣ်ယခ့ယပှၤဃုာ်ဒီးစီၤပ့းတရူး, ယလဲၤခိးအခိၣ်လၢန့ၣ်လံ. ကစၢ်ယ့ၣ်ၡူးခရံာ်အဲၣ်ဒိးဒုးသ့ၣ်ညါဝဲဒၣ်လၢ ယကလဲၤခိးဘၣ်စၢၤအခိၣ်လၢန့ၣ်, ကစၢ်ယ့ၣ်ၡူးခရံာ်ဂဲၤဆၢထၢၣ်သမူထီၣ်ဒီးကလဲၤခိးဘၣ်စၢၤ အဝဲသ့ၣ်ခိၣ်လၢန့ၣ်လၢမၢတၢ်လဲၤထံၣ်အီၤဖဲန့ၣ်, ဒီး ဘၣ်မနုၤဃိလၢ လံာ်စီဆှံပူၤနီၤ ဘၣ်တၢ်ယၢၤထီၣ်လီၤဆီဆီလၢစီၤပ့းတရူးတဂၤအံၤလဲၣ်န့ၣ်, ကစၢ်ယ့ၣ်ၡူးခရံာ်အဲၣ်ဒိးပာ်ဖျါထီၣ်ဝဲဒၣ်လၢ စီၤပ့းတရူးဧၢ, နမၤကမၣ်ယၤသၢဝီ, နသမၢယၤသၢဝီ, နာ်က့န့ၣ် ယတသးထီၣ်နၤဘၣ်. တၢ်တမံၤလၢ တၢ်ဆၢထီၣ်ဖဲခါန့ၣ် စီၤပ့းတရူးန့ၣ် အသူၣ်ဘၣ်ဖှီၣ်သးဘၣ်ဖှီၣ်, ယမၤကမၣ်ဘၣ်ကစၢ်ယ့ၣ်ၡူးခရံာ်လံ, ယသမၢအီၤ ယတဲအီၤလၢယတသ့ၣ်ညါအီၤဘၣ်. နဆိကမိၣ်ဒ် တၢ်ကမၣ်တခါန့ၣ် နတူၢ်ဘၣ်ကဖီၣ်ဆံးဒိၣ်လဲၣ်, ဒီး နမ့ၢ်ကွၢ်လၢပှၤဟီၣ်ခိၣ်ဖိတၢ်ထံၣ်န့ၣ်န့ၣ် တကြၢးလၢဘၣ်တၢ်ပျၢ်တၢ်ကမၣ်ဘၣ်. တၢ်နပိာ်ကစၢ်ယ့ၣ်ၡူးခရံာ်ခံ နကိးလီၤသးလၢနကဲဘၣ်ခရံာ်ဖိ မုၢ်တနံၤ နပျံၤအီၣ်တၢ်လၢနတဲလၢ ယတသ့ၣ်ညါကစၢ်ယ့ၣ်ၡူးခရံာ်ဘၣ်. တုၤလၢနီၣ်ထီၣ်နသးလၢနမၤသၢဝီ, နဆိကမိၣ်ဝဲဒၣ် တၢ်ကမၣ်ဒိၣ်တတဲလဲၣ်. ဘၣ်ဆၣ်ဒီး ကစၢ်ယ့ၣ်ၡူးခရံာ်န့ၣ် အဝဲဒၣ် အတထံၣ်နၤယၤန့ၣ်ဘၣ်. အဝဲ နမၤကမၣ်တၢ် နလီၤဃံၤလၢတၢ်ဘၢၣ်တီၤ ဘၣ်ဆၣ်ဒီး အ တၢ်အဲၣ်နၤတဆီတလဲဘၣ်. အအဲၣ်ဒိးမၢနဂဲၤဆၢထၢၣ်ဒီး စဲးမၤတၢ်လၢအကိးထီၣ်နၤန့ၣ် တုၤလၢအဝံၤလီၤ. နမ့ၢ်ပာ်သးစီၤပ့းတရူးန့ၣ် လၢကတၢၢ်န့ၣ်န့ၣ် ကစၢ်ယ့ၣ်ၡူးခရံာ်သူအီၤလၢအကဲအစဲး ကဲပှၤလၢအိးထီၣ်ဝဲဒၣ်တၢ်အိၣ်ဖှိၣ် လၢဝ့ၢ်ယရူၤၡလ့ၣ် လၢစဲးလဲၤအိးထီၣ်တၢ်အိၣ်ဖှိၣ်လၢတၢ်လီၢ်အဂၤ တၢ်လီၢ်လၢအဂၤ အတၢ်ကိးထီၣ်န့ၣ်မ့ၢ်ဒၣ်ဝဲန့ၣ် ဒီးကစၢ်ယ့ၣ်ၡူးခရံာ် စဲးသူအီၤတုၤလၢအကတၢၢ် တၢ်ကစၢ်ယွၤတၢ်ပာ်သးန့ၣ် ကန့ၣ် ဖဲနမ့ၢ်မၤကမၣ်ဘၣ် တမ့ၢ်လၢကစၢ်ယွၤ အဲၣ်ဝဲလီၤ မၤအီၤ မၤကမၣ်တၢ်အီၤနီၤ မၤကမၣ်တၢ်န့ၣ်ထီဘိလီၤ တမ့ၢ်ယၤန့ၣ်ဘၣ်. ကစၢ်ယွၤဘၣ်သးဝဲဒၣ်လၢ တုၤလၢနမ့ၢ်သ့ၣ်ညါ နတၢ်ကမၣ်လၢန့ၣ် နပီၢ်ယၢ်လီၤသး နဃၣ်အံၤနသး လၢဂဲၤဆၢထၢၣ် နဘၣ်သ့ၣ်ညါ အဝဲဒၣ် let go နီၤ ပျၢ်ဝံၤနတၢ်ကမၣ်တခါန့ၣ် တဘၣ်ပျဲမးစၢဃာ်နၤဘဲးဘဲးဖဲန့ၣ်ဘၣ်. ဘၣ်မနုၤအဃိလဲၣ်, ဖဲနအၢၣ်လီၤနတၢ်ကမၣ် နဒုးသ့ၣ်ညါကစၢ်ယွၤဒီး နဂဲၤဆၢထၢၣ်နစဲးလဲၤဆူညါန့ၣ် ကစၢ်ယွၤသးပ့ၤနီၣ်အံၤနတၢ်ကမၣ်တခါန့ၣ်ဝံၤလံ. အိၣ်ဘျၢကစၢ်ယွၤဘၣ်သးဒၣ် နကဘၣ်စဲးလဲၤ ဂဲၤဆၢထၢၣ်စဲးမၤဒီးတၢ်ကိးထီၣ် တၢ်လၢကစၢ်ယွၤကိးအီၤလၢနဘၣ်မၤတခါန့ၣ် မၤတုၤလၢအဝံၤ ဒ်သိးစီၤပ့းတရူးန့ၣ် ယကဖးပၠးသုဖဲလံာ် လူၤကၣ် 22, 33, ဆၢဖိ 33 တုၤလၢ 34 နီၤ တၢ်ကဲထီၣ်သးဒ်လဲၣ် ဆၢကတီၢ်ဖဲန့ၣ်အခါ စီၤပ့းတရူး မၤကမၣ်ဘၣ်ကစၢ်ယ့ၣ်ၡူးခရံာ်ဒ်လဲၣ်. လူၤကၣ် 22 ဆၢဖိ 33 တုၤလၢ 34, စီၤပ့းတရူးစံးဆၢဝဲ ကစၢ်ဧၢ, ယအိၣ်ကတဲာ်ကတီၤယသး လၢယကလဲၤဆူဃိာ်ပူၤဒီးနၤ ဒီးယကသံဃုာ်ဒီးနၤန့ၣ်လီၤ. ယ့ၣ်ၡူးစံးဆၢအဝဲ, ယစံးဘၣ်နၤ စီၤပ့းတရူးဧၢ, တနၤအံၤ နတချုးသမၢဒံးယၤလၢ နတချုးသမၢဒံးယၤသၢစုဒံးဘၣ်ဒီး စီၤပၤကီၢ်တအိၣ်အိၣ်ဘၣ်ဝဲဘၣ်. မးသဲ 26 ဆၢဖိ 69 တုၤလၢ 75, ဖဲစီၤပ့းတရူးဆ့ၣ်နီၤလၢတၢ်ချၢလၢတၢ်လီၢ်လီၤပျီအပူၤအဖၢမုၢ်န့ၣ်, ပှၤလုၢ်တၢ်အခိၣ်အဒိၣ်ကတၢၢ်အကုၢ်ပိာ်မုၣ်ဖိတဂၤ, အကျါတဂၤဟဲဆူအအိၣ်ဒီးစံး, နၤစ့ၢ်ကီးနမ့ၢ်ပှၤလၢအအိၣ်သကိးတ့ၢ်ဒီးပှၤကၤလံၤလါဖိယ့ၣ်ၡူးလီၤ. ဘၣ်ဆၣ်ဒီးအဝဲသမၢဝဲလၢအဝဲသ့ၣ်ခဲလၢာ်အမဲာ်ညါဒီးစံး, မ့ၢ်နတဲတၢ်မနုၤလဲၣ်န့ၣ် ယတသ့ၣ်ညါဘၣ်. ဝံၤဒီးအဝဲဟးထီၣ်ဒီးလဲၤထီၣ်ဝဲဆူတၢ်လီၢ်လီၤပျီအံၤအကျဲစၢၤလီၤ. ကုၢ်ပိာ်မုၣ်ဖိအဂၤတဂၤထံၣ်အီၤဒီးစံးဘၣ်ပှၤပိာ်ခွါတဖၣ်လၢအအိၣ်ဖဲန့ၣ်ဒ်အံၤ, အဝဲအိၣ်သကိးတ့ၢ်ဒီးပှၤနစၤရ့းဖိယ့ၣ်ၡူးလီၤ. မၤကဒီးတဘျီစီၤပ့းတရူးသမၢတၢ်ဒီးစံး, ယဆိၣ်လီၤယသးလၢယတသ့ၣ်ညါပှၤအဝဲန့ၣ်ဘၣ်. ယတသ့ၣ်ညါကစၢ်ယ့ၣ်ၡူးခရံာ်ဘၣ်. အဝဲသမၢ ဆၢဖိ 73, တစိၢ်ဖိဝံၤအလီၢ်ခံ ပှၤပိာ်ခွါလၢအအိၣ်ဆၢထၢၣ်ဖဲန့ၣ်တဖၣ် ဟဲဆူစီၤပ့းတရူးအအိၣ်ဒီးစံး, သပှၢ်တၢၢ်နမ့ၢ်ပှၤလၢအဝဲသ့ၣ်အကျါတဂၤလီၤ. နကတိၤတၢ်အသီၣ်လီၣ်ဖျါထီၣ်နၤလီၤ. တုၤနုၤတစုစီၤပ့းတရူးစံးဝဲ, ယဆိၣ်လီၤယသးလၢ ယကတိၤတၢ်မ့ၢ်တၢ်တီလီၤ. ယမ့ၢ်တဲတၢ်လၢအတမ့ၢ်တတီဘၣ်ဒီး, မ်ကစၢ်ယွၤကစံၣ်ညီၣ်ဒၣ်ဝဲယၤတက့ၢ်. ယတသ့ၣ်ညါပှၤအဝဲန့ၣ်ဘၣ်. ခီပညီသမၢဝဲဒၣ်လၢယတသ့ၣ်ညါကစၢ်ယ့ၣ်ၡူးခရံာ်န့ၣ်ဘၣ်. အဝဲပျံၤတၢ် ဖဲပှၤပျၢ်ထီ, ဖဲပှၤကပျၢ်ထီကစၢ်ယ့ၣ်ၡူးခရံာ်, တကီၢ်ခါဖဲန့ၣ် ဆီဖါကီၢ်အိၣ်အိးထီၣ်ဝဲလီၤ. တုၤနုၤတစုစီၤပ့းတရူးသ့ၣ်နီၣ်ထီၣ်တၢ်လၢယ့ၣ်ၡူးစံးဘၣ်တ့ၢ်အီၤ, တချုးလၢဆီဖါကီၢ်အိၣ်အိးထီၣ်န့ၣ် နကသမၢဒီးစံးလၢနတသ့ၣ်ညါယၤဘၣ်သၢဘျီလီၤ. ဒီးအဝဲဟးထီၣ်ကွံာ်ဝဲဖဲန့ၣ်ဒီးဟီၣ်ဝဲလၢသး အဝဲဟီၣ်ဝဲလၢသး နဆိကမိၣ်ဒ် စီၤပ့းတရူးသးဘၣ်ဖှီၣ်ဒၣ်ထဲလဲၣ်နီၤ, အန့ၣ်န့ၣ် ကစၢ်ယ့ၣ်ၡူးခရံာ် ပျၢ်ထီဘျီကစၢ်ယ့ၣ်ၡူးခရံာ်သံ ဘျီဒုးသၢသီကစၢ်ယ့ၣ်ၡူးခရံာ်ဂဲၤဆၢထၢၣ်သမူထီၣ်ကဒါက့ၤ, ဘၣ်ဆၣ်ဒီးနဆိကမိၣ်ဒ်နမ့ၢ်အိၣ်လၢစီၤပ့းတရူးအလီၢ်နသးကဘၣ်ဖှီၣ်ဒၣ်ထဲလဲၣ်, နကဘၣ်ကွၢ်ဆၢၣ်မဲာ်ကစၢ်ယ့ၣ်ၡူးခရံာ်ဒ်လဲၣ်, မ့ၢ်ကစၢ်ယ့ၣ်ၡူးခရံာ် ကအဲၣ်ယၤဒီး ကစၢ်ယ့ၣ်ၡူးခရံာ်ကဟဲတဲတၢ်ဒီးယၤဒံးဧါ, ဘၣ်သ့ၣ်သ့ၣ်ကစၢ်ယ့ၣ်ၡူးခရံာ်ဟဲလီၣ်ဖျါအသးလၢ စီၤပ့းတရူး ကကဲလၢပှၤလၢလီၢ်ခံကတၢၢ်တဂၤ ဟဲဟံးစုကွၢ်မဲာ်ကစၢ်ယ့ၣ်ၡူးခရံာ်လီၤ. ကခိးဆိလၢပှၤအဂၤ, အပှၤဂၤလဲၤဆိ, ဘၣ်မနုၤဃိလဲၣ် အဝဲတူၢ်ဘၣ် guilty အတူၢ်ဘၣ်လၢ ယမၤကမၣ်ဘၣ်ကစၢ်ယ့ၣ်ၡူးခရံာ်. ဘၣ်ဆၣ်ဒီးကစၢ်ယ့ၣ်ၡူးခရံာ်တဘၣ်သးဝဲဒၣ်လၢစီၤပ့းတရူးန့ၣ် စၢဃာ်ဝဲဒၣ်တၢ်ဟးနံၤဘဲးဘဲးလၢအသးကံၢ်ပူၤဘၣ်. လၢတၢ်အံၤခါန့ၣ်အဃိန့ၣ် ဖဲကစၢ်ယ့ၣ်ၡူးခရံာ်ဆှၢသမူသကိးက့ၤလၢမူခိၣ်ကလူးတဲဝဲဒၣ်လၢ လဲၤဒုးသ့ၣ်ညါပျဲၢ်ဘီၣ်ဒီးစီၤပ့းတရူးလၢကစၢ်ယ့ၣ်ၡူးခရံာ်ကလဲၤအိၣ်ခိးဘၣ်စၢၤ ကစၢ်ယ့ၣ်ၡူးခရံာ် ကိးထီၣ်ဝဲဒၣ်လိၤလိၤလီၤလၢစီၤပ့းတရူး, ဘျၢန့ၣ် အဝဲဒၣ် ကစၢ်ယ့ၣ်ၡူးခရံာ်န့ၣ် စဲးသူဒံးစီၤပ့းတရူးလီၤလၢတၢ်ကိးထီၣ်, ဒီးလၢခံပထံၣ်လၢစီၤပ့းတရူးန့ၣ် ပီၢ်ယၢ်လီၤသးဃၣ်အသးလၢဟဲက့ၤ စဲးမၤကစၢ်ယွၤတၢ်မၤတၢ်လၢကစၢ်ယ့ၣ်ၡူးခရံာ်ကိးထီၣ်လၢဒ်န့ၣ်, အိးထီၣ်မ့ၢ်ပှၤလၢအိးထီၣ်တၢ်အိၣ်ဖှိၣ်နီၤ. ဖဲလံာ်မၤတၢ် 2 ဆၢဖိ 38, 41 န့ၣ် စီၤပ့းတရူးစံးဘၣ်အဝဲသ့ၣ်, သုဝဲဒၣ်ကိးဂၤဒဲး သုဘၣ်ပီၢ်ယၢ်ဒီးဃၣ်လီၤက့ၤသုသးဆူယွၤအအိၣ်, ဒီးသုဘၣ်ဒိးဘျၢသုသးလၢထံလၢယ့ၣ်ၡူးခရံာ်အမံၤအပူၤ, ဒ်သိးသုကဒိးန့ၢ်ဘၣ်တၢ်ပျၢ်သုတၢ်ဒဲးဘး ဒီးကစၢ်ယွၤအတၢ်ဟ့ၣ်လၢအမ့ၢ်သးစီဆှံန့ၣ်လီၤ. ကစၢ်ယွၤအတၢ်အၢၣ်လီၤအီလီၤအံၤ မ့ၢ်ဝဲလၢသုဂီၢ် ဒီးလၢသုဖိသုလံၤအဂီၢ်, ဒီးကယဲၢ်ပှၤအိၣ်လၢထံယံၤကီၢ်ယံၤတဖၣ်ခဲလၢာ်အဂီၢ်, ပှၤခဲလၢာ်လၢပကစၢ်ယွၤကိးန့ၢ်ဆူအအိၣ်န့ၣ်လီၤ. စီၤပ့းတရူးအုၣ်အသးလၢအဝဲသ့ၣ်အမဲာ်ညါ, ဒီးလၢတၢ်စံးတၢ်ကတိၤအါထံၣ်အါဘီအပူၤ, မၢန့ၢ်ဆီၣ်ခံအဝဲသ့ၣ်ဒီးစံး, မၤပူၤမၤဖျဲးသုသးလၢတၢ်စံၣ်ညီၣ်ဃၣ်လၢအကဟဲဘၣ်ပှၤတစိၤအံၤလၢအအၢအသီန့ၣ်တက့ၢ်. အဝဲသ့ၣ်အါဒံအါဂၤနာ်တၢ်လၢစီၤပ့းတရူးစံးဝဲဒီး ဘၣ်တၢ်ဘျၢအီၤလၢထံ, ဒီးနံၤအဝဲန့ၣ် ပှၤစူၢ်က့ၤနာ်က့ၤတၢ်အနီၣ်ဂံၢ်အါထီၣ်ပှၤ 3000 ဃၣ်ဃၣ်, တၢ်တနံၤဝဲန့ၣ် ပှၤ 3000 ဃၣ်ဃၣ် စူၢ်နာ်တၢ်. အဃိန့ၣ် ပထံၣ်လၢကစၢ်ယ့ၣ်ၡူးခရံာ်န့ၣ် စဲးသူဝဲဒၣ်စီၤပ့းတရူး, စီၤပ့းတရူးအတၢ်ကိးထီၣ်ဝဲန့ၣ်န့ၣ် တပတုာ်ဘၣ်. တဘျီဃီအမၤကမၣ်တၢ်, ဘၣ်ဆၣ်ဒီး ကစၢ်ယွၤတဘၣ်သးဝဲဒၣ်လၢ နကလီၤဃံၤဖဲန့ၣ်ဘၣ်ဘၣ်, ဘၣ်သးဝဲဒၣ်လၢနပီၢ်ယၢ်လီၤနသး, ဃၣ်နသး, အၢၣ်လီၤနတၢ်ကမၣ်လၢကစၢ်ယွၤ ဂဲၤဆၢထၢၣ်, ဒီးနတၢ်ကိးထီၣ်ဝဲန့ၣ် စဲးမၤအီၤတုၤလၢအကတၢၢ်နီၤ, တုၤလၢက့ၤထီၣ်ဘၣ်လၢမူခိၣ်ဒီးန့ၢ်ခိၣ်ဖးအါအါနီၤ. ဖဲလံာ်ယိၤဟၣ် 21 နီၤ, လံာ်ယိၤဟၣ် 21 ဆၢဖိ 15 တုၤလၢ 17, ယိၤဟၣ် 21 ဆၢဖိ 15 တုၤလၢ 17, အဝဲသ့ၣ်အီၣ်ဂီၤတၢ်အီၣ်ဝံၤဒီး ယ့ၣ်ၡူးစံးဘၣ်စီၤၡံမိၣ်ပ့းတရူး, စီၤယိၤနါအဖိခွါစီၤၡံမိၣ်ဧၢ, မ့ၢ်နအဲၣ်ယၤအါန့ၢ်ဒံးအဝဲသ့ၣ်တဖၣ်အဲၣ်ယၤန့ၣ်ဧါ. အဝဲစံးဆၢဝဲ, ကစၢ်ဧၢ, မ့ၢ်လီၤ. နသ့ၣ်ညါလၢယအဲၣ်နၤလီၤ. ယ့ၣ်ၡူးစံးဘၣ်အီၤ, လုၢ်အီၣ်လုၢ်အီယသိဖိတဖၣ်တက့ၢ်. အခီပညီဒ်လဲၣ်, အခီပညီ ကစၢ်ယ့ၣ်ၡူးခရံာ်န့ၣ် ကစဲးသူဒံးဝဲဒၣ်စီၤပ့းတရူးလီၤ လၢကလုၢ်အီၣ်လုၢ်အီ ကကွၢ်ထွဲဝဲဒၣ်အသိဖိနီၤ, ကသူၣ်ထီၣ်တၢ်အိၣ်ဖှိၣ် ကသူၣ်ထီၣ်တၢ်အိၣ်ဖှိၣ်လၢတၢ်လီၢ်တီၤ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 , ကဟးစိာ်တၢ်သးခုကစီၣ်, ဒီး ဘၣ်မနုၤဃိလဲၣ် တၢ်ကိးထီၣ်မ့ၢ်ဝဲန့ၣ်, အဃိန့ၣ်န့ၣ် စဲးဖးဒီး ယ့ၣ်ၡူးစံးဘၣ်အီၤခံဘျီတဘျီ, စီၤယိၤနါအဖိခွါစီၤၡံမိၣ်ဧၢ, မ့ၢ်နအဲၣ်ယၤဧါ. အဝဲစံးဆၢဝဲ, ကစၢ်ဧၢ, မ့ၢ်လီၤ. နသ့ၣ်ညါလၢယအဲၣ်နၤလီၤ. ယ့ၣ်ၡူးစံးဘၣ်အီၤ, အံးက့ၤကွၢ်က့ၤယသိဖိတက့ၢ်. ယ့ၣ်ၡူးစံးဘၣ်အီၤပှဲၤထီၣ်သၢဘျီတဘျီ, စီၤယိၤနါအဖိခွါစီၤၡံမိၣ်ဧၢ, မ့ၢ်နအဲၣ်ယၤဧါ. ယ့ၣ်ၡူးသံကွၢ်အီၤ, မ့ၢ်နအဲၣ်ယၤဧါ ပှဲၤထီၣ်သၢဘျီတဘျီအဃိဒီး စီၤပ့းတရူးအသးတမုာ်ဝဲဘၣ်ဒီး စံးဘၣ်ယ့ၣ်ၡူး, ကစၢ်ဧၢ, နသ့ၣ်ညါတၢ်ခဲလၢာ်လီၤ. နသ့ၣ်ညါလၢယအဲၣ်နၤလီၤ. ယ့ၣ်ၡူးစံးဘၣ်အီၤ, လုၢ်အီၣ်လုၢ်အီယသိဖိတက့ၢ်. သုထံၣ်ဧါ, ကစၢ်ယ့ၣ်ၡူးခရံာ်ဒီး လုၢ်အီၣ်လုၢ်အီယသိဖိတက့ၢ်, လုၢ်အီၣ်လုၢ်အီယသိဖိတက့ၢ်, လုၢ်အီၣ်လုၢ်အီယသိဖိတက့ၢ်. စီၤပ့းတရူးမၤကမၣ်ကစၢ်ယ့ၣ်ၡူးခရံာ်သၢဝီ ပှဲၤထီၣ်သၢဝီ, ဘၣ်ဆၣ်ဒီး ကစၢ်ယ့ၣ်ၡူးခရံာ် ဘၣ်သးဒုးသ့ၣ်ညါအီၤ ဖျါထီၣ်ဖဲလၢကစၢ်ယ့ၣ်ၡူးခရံာ် အတၢ်ကိးထီၣ် လၢကဘၣ်မၤဝဲန့ၣ် ကဘၣ် continue ကဘၣ်စဲးလဲၤလီၤ. သၢဝီန့ၣ် တခါလီၤလီၤလီၤ. တမ့ၢ်လၢ နမၤကမၣ်တၢ်လံ နလီၤဃံၤနလီၤတီၢ်လံ တမူဒါဝဲအံၤ တကြၢးတနာ်လၢၤဘၣ် နတလိၣ်မၤလၢၤဘၣ်. ယဃုပှၤလၢအသီတဂၤ, တမ့ၢ်ဒ်န့ၣ်ဘၣ်. နမ့ၢ်ကဲပှၤတဂၤလၢ ထံၣ်လီၤနတၢ်ကမၣ်ဒီး ဃၣ်နသးချ့ချ့ ပီၢ်ယၢ်လီၤနသးချ့ချ့ အၢၣ်လီၤအီလီၤနတၢ်ကမၣ်လၢကစၢ်ယွၤ, ဒီးအဝဲန့ၣ်လၢနဂဲၤဆၢထၢၣ်ဒၣ်လၢန့ၣ် မ့ၢ်တၢ်ဘၣ်ကစၢ်ယွၤသးလၢ နကစဲးလဲၤတုၤလၢအဝံၤ, တၢ်လၢနစးထီၣ်တ့ၢ် လၢကစၢ်ယွၤကိးနၤလၢနမၤန့ၣ်န့ၣ် စဲးမၤအီၤတုၤလၢအကတၢၢ်. အန့ၣ်တၢ်လၢပမၤလိန့ၢ် လၢလံာ်စီဆှံပူၤ ကစၢ်ယွၤတၢ်လီၣ်ဖျါလၢအကလုၢ်ကထါပူၤအိၣ်တ့ၢ်ဒ်လဲၣ်နီၤ. လၢလီၢ်ခံကတၢၢ်ယအဲၣ်ဒိးပာ်တီန့ၢ်သုလံာ်စီဆှံတဆၢဖဲ 1 ယိၤဟၣ်ခိၣ် 2, 1 ယိၤဟၣ်ခိၣ် 2 ဆၢဖိ 1 တုၤလၢ 2 န့ၣ်, ယဖိယလံၤသ့ၣ်ဧၢ, ယကွဲးန့ၢ်သုတၢ်အံၤ ဒ်သိးသုသုတမၤတၢ်ဒဲးဘးတဂ့ၤအဂီၢ်လီၤ. ပဟဲတဲတၢ်ကစီၣ်ဂီၤညါ တမ့ၢ်ဟဲဟ့ၣ်ဟ့ၣ်ဘါလၢ အဝဲဒၣ်မၤတၢ်ဒဲးဘးတဘၣ်နီတမံၤ တမ့ၢ်ယၤန့ၣ်ဘၣ်. ဘၣ်ဆၣ်ဒီးပှၤမ့ၢ်မၤတၢ်ဒဲးဘးတဂၤဂၤဒီး ပအိၣ်ဒီးယ့ၣ်ၡူးခရံာ် ပှၤအတီအလိၤတဂၤလၢ အသကွံာ်ကညးန့ၢ်တၢ်လၢပဂီၢ်လၢပၢ်အအိၣ်န့ၣ်လီၤ. ဒီးခီဖျိခရံာ်အကစၢ်ဒၣ်ဝဲန့ၣ် ပတၢ်ဒဲးဘးတဖၣ်ဘၣ်တၢ်ပျၢ်ကွံာ်အီၤ, ဒီးတမ့ၢ်လၢထဲပတၢ်ဒဲးဘးတဖၣ်အဂီၢ်ဧိၤဘၣ်, မ့ၢ်စ့ၢ်ကီးလၢပှၤဟီၣ်ခိၣ်ဖိခဲလၢာ်အတၢ်ဒဲးဘးတဖၣ်အဂီၢ်လီၤ. တဲဒၣ်ပှၤမ့ၢ်မၤတၢ်ဒဲးဘးတဂၤဂၤဒီး ပအိၣ်ဒီးယ့ၣ်ၡူးခရံာ် ပှၤအတီအလိၤတဂၤလၢကသကွံာ်ကညးန့ၢ်တၢ်လၢပဂီၢ်, ကစၢ်ယ့ၣ်ၡူးခရံာ်ဟဲတူၢ်တၢ်ဒဲးဘးလၢနနၤယၤအဂီၢ်ဝံၤလံ. ဘၣ်ဆၣ်ဒီး တၢ်ဂ့ၢ်ကီန့ၣ် တဘျီဃီပှၤဟီၣ်ခိၣ်ဖိန့ၣ် လီၤဃံၤန့ၢ်, မၤကမၣ်တၢ်န့ၣ်, နာ်က့ဟီဒုန့ၣ် ဃၣ်အံၤနသးချ့ချ့, ပီၢ်ယၢ်လီၤနသးချ့ချ့, အၢၣ်လီၤအီလီၤနတၢ်ကမၣ်လၢကစၢ်ယွၤချ့ချ့, ဒီးဂဲၤဆၢထၢၣ်ဒီးစဲးလဲၤဆူညါ. မ့ၢ်တၢ်ဟ့ၣ်ဂံၢ်ဟ့ၣ်ဘါလၢနဂီၢ်, ဒီးယဂီၢ်ဒီးပဝဲဒၣ်ကိးဂၤဒဲးအဂီၢ်တနံၤညါအံၤနီၤ, လၢပတၢ်အိၣ်မူပူၤ တဘျီတခီၣ်ပ လၢပတၢ်မၤကစၢ်ယွၤတၢ်ဖံးတၢ်မၤန့ၣ် ပမၤကမၣ်ဘၣ်တၢ်ကအိၣ်, ပတၢ်ဂံၢ်စၢ်ဘါစၢ်ကအိၣ်, ပလၢပတၢ်ပာ်သးမ့ၢ်ဂ့ၤ, လၢပတၢ်စံးတၢ်ကတိၤမ့ၢ်ဂ့ၤ, လၢပတၢ် action လၢပတၢ်မၤမ့ၢ်ဂ့ၤ, ပမၤကမၣ်ဘၣ်ကစၢ်ယွၤကအိၣ်ဒီးမ့ၢ်သ့ၣ်ညါလီၤသးဒီး ပီၢ်ယၢ်လီၤသးချ့ချ့ ဒီးတဘၣ်ပျဲတၢ်ဝဲန့ၣ်စၢဃာ်နၤဖဲန့ၣ်ဘၣ်ဘၣ်ဘၣ်. ကစၢ်ယွၤကလုၢ်ကထါလီၣ်ဖျါထီၣ်ဝဲဒၣ်လၢဘၣ်သးဝဲဒၣ်လၢ နကစဲးလဲၤဒီးစဲးမၤဒံးဝဲဒၣ်တၢ်လၢကစၢ်ယွၤကိးထီၣ်နၤဝဲန့ၣ်, ကစၢ်ယွၤအတၢ် plan အတၢ်ရဲၣ်တၢ်ကျဲၤလၢနတၢ်အိၣ်မူပူၤန့ၣ် တဆီတလဲဘၣ်. အဲၣ်ဒိးမၢနမၤဝံၤလဲၤတုၤလၢတၢ်မၤနၢၤဖီတၢၣ်, ပကိးဂၤဒဲးအိၣ်ဒီးပတၢ်ဃ့တၢ်ဝဲ. အဃိန့ၣ် နအိၣ်မူလၢဟီၣ်ခိၣ်ချၢအံၤန့ၣ် နကဘၣ်သံကွၢ်ကစၢ်ယွၤ တၢ်လၢကစၢ်ယွၤကိးထီၣ်နၤ လၢနဘၣ်မၤဝံၤလၢဟီၣ်ခိၣ်ချၢန့ၣ် မ့ၢ်မတၤလဲၣ်. နကဘၣ်သ့ၣ်ညါ, နသ့ၣ်ညါမ့ၢ်တရှဲဘၣ်န့ၣ် အဝဲဒၣ်နအိၣ်မူတနံၤတနံၤန့ၣ် လီၤဝဲတၢ်တလၢထီၣ်ပှဲၤထီၣ်တခါ, မ့ၢ်နမၤမတၤလဲၣ်နီတနံၤတနံၤ, လီၤဝဲတဘျီခီဘၣ်မၤလၢာ်ဂ့ၤ နၣ်ရံၣ်တၢ်ဆၢကတီၢ် ကွၢ်ဝံၤတၢ်ဂီၤမူဧါ လဲၤပူၤဂ့ၤတနံၤတနံၤန့ၣ် မ့ၢ်နဘၣ်ကိးလီၤသး phone လၢ တဲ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 လၢာ်လၢာ်တၢ်ဆၢကတီၢ်န့ၣ်သ့က့ၤ, တဘျီခီနတၢ်ကိးန့ၣ် အဝဲ တဘျီခီပှၤဆိကမိၣ်ဝဲဒၣ်လၢယီၤ ပှၤဆိကမိၣ်လၢအယီၤယီၤဒိၣ်ဒိၣ်နီၤ, တဘျီခီနတၢ်ကိးန့ၣ်န့ၣ် ဖဲနခီၣ်ထံးလီၤ, နဖိအိၣ်လွံၢ်ဂၤယဲၢ်ဂၤ, နလဲၤကၠီၤလၢသရိာ်ကိးနွံဒဲးယၤ, ကစၢ်ယွၤနာ်အီၤန့ၢ်နၤ ကစၢ်ယွၤဟ့ၣ်လီၤနၤဖိ လၢနကကွၢ်လုၢ်ဒိၣ်ထီၣ်လၢကစၢ်ယွၤအကျဲ လၢတၢ်ဘၣ်ကစၢ်ယွၤသး, နမၤနမူနဒါယၤ, နအိၣ်လၢဒၢးနမၤမတၤလဲၣ်, နဆိၣ်စၢၤအီၤတၢ်မ့ၢ်အီၤဒုး, နကတိၤတၢ်ယလဲၣ်, နကတိၤစၢၤအီၤတၢ်ယလဲၣ်, နလဲၤလၢတၢ်မၤလီၢ် ပှၤဟီၣ်ခိၣ်ဖိဆိၣ်တၢ်ထွံၣ်နာ်က့လၢဒၢးလၢနဆိၣ်တၢ်အဝဲကွၢ်လိဝဲက့ၤ, နအိၣ်မူလိဂီၤကလဲၣ်လၢဟံၣ်လၢဃီ နတၢ်ကိးလီၤကမ့ၢ်ဘၣ်ဖုးကန့ၣ် တဘျီခီနတၢ်ကိးန့ၣ် ဘၣ်သ့ၣ်လၢနတၢ်မၤလီၢ်နဘၣ်ကဲထီၣ်တၢ်ကပီၤဖဲန့ၣ်, ပှၤ ကိးနံၤဒဲးကိးနံၤဒဲး ပှၤတဲအီၤ manager တၢ်မၤခိၣ်အဂ့ၢ်, နတဲအီၤနီတဘျီဘၣ်, ကိးနံၤဒဲး ပှၤမ့ၢ်သးလီၤစဲၤကိးနံၤဒဲး နဲနနံၤကမှံကိးနံၤဒဲး, ပှၤမ့ၢ်ဟဲသံကွၢ်နၤဒီး နဲနနံၤမှံမးမး တၢ်လီၤဆီလၢနၤဒ်လဲၣ်, အီ နဘၣ်တဲအီၤ ယအိၣ်ဒီးကစၢ်ယ့ၣ်ၡူးခရံာ် ခီဖျိလၢယကစၢ်ယွၤအိၣ်ဒီးယၤ တၢ်သူၣ်မံသးမုာ် peace joy တၢ်သူၣ်ခုသးခုဟဲလၢကစၢ်ယွၤ, အဃိန့ၣ် ယနံၤကမှံကဲ တၢ်အိၣ်သးကလဲၣ်ကလဲၣ် တၢ်ကိၢ်တၢ်ချံ ကလံၤဆူၣ်ဂ့ၤ နယနံၤကမှံကဲ, ဘၣ်သ့ၣ်သ့ၣ်နတၢ်ကိး နကဘၣ်ကဲထီၣ်တၢ်ကပီၤ လၢနတၢ်မၤလီၢ်လၢ ကၠိ လၢတံၤသကိးအကျါ, ပှၤတနီၤန့ၣ် အဝဲ အကွဲသမူသကိးသ့, ဘၣ်သ့ၣ်နတၢ်ကိးလၢနဘၣ်ကွဲသမူသကိး ဟဲကွဲနုာ်လီၤလၢ Bible study လၢပှၤမၤလိလံာ်စီဆှံ တနွံတဘျီ ပှၤထံၣ်ဖိလိာ်သးမတၤယန့ၣ် ကမ့ၢ် influencer နီၤ ပှၤတဒူၣ်အံၤပကိး နတၢ်ကိးထီၣ်ကမ့ၢ်အီၤဖဲန့ၣ် တနီၤနတၢ်ကိးထီၣ်န့ၣ် နကဘၣ်အိၣ်ဖဲ သရိာ်ဖဲဖဲလီၤ. ဘျီဒုးနကဘၣ်ဆီၣ်ထွဲမၤစၢၤ ကဲထီၣ်တၢ်မၤစၢၤဖဲဖဲ, နကကဲစုနၢဂ့ၤ စုဆၣ်ဂ့ၤ စုမုၢ်ဂ့ၤနီၤ စုမုၢ်တဘိမ့ၢ်တအိၣ်ဘၣ်န့ၣ် ပှၤဘျၢၣ်ထီၣ်တၢ်အီၣ်တသ့က့ဘၣ် အရ့ဒိၣ်ခဲလၢာ်လီၤ. နကဲပှၤဒိမိၢ်ဖိဂ့ၤ ပှၤခွဲးပျီတၢ်ဂ့ၤ ပှၤပၢၤစရီဂ့ၤ ပှၤဒ့တၢ်ဂ့ၤ ပှၤသးဝံၣ်တၢ်ဂ့ၤ တမံၤတမံၤဂ့ၤ သံကွၢ်လီၤတံၢ်ဝဲဒၣ် ကစၢ်ယွၤဒီးန စဲးမၤအီၤ, နတၢ်ကိးထီၣ်န့ၣ်န့ၣ် မၤအီၤ စဲးမၤအီၤတံၢ်တံၢ် တုၤလၢအကတၢၢ် တုၤလၢတၢ်လၢထီၣ်ပှဲၤထီၣ် လၢတၢ်ဘၢၣ်တီၤ နကလီၤဃ့တ့ၢ်လၢပူၤကွံာ် နကမၤကမၣ်ဘၣ်ကစၢ်ယွၤ ဘၣ်ဆၣ်ဒီးဃ့ပျၢ်တၢ်ကမၣ်ဒီး ကစၢ်ယွၤအဲၣ်ဒိးစဲးသူနၤလၢ နတၢ်ကိးထီၣ်ဝဲန့ၣ်ဒီးစဲးလဲၤခါဆူညါ ဒ်သိးစီၤပ့းတရူး, စီၤပ့းတရူးမၤကမၣ်ကစၢ်ယ့ၣ်ၡူးခရံာ်သၢဝီ သမၢကစၢ်ယ့ၣ်ၡူးခရံာ်သၢဝီ, ဘၣ်ဆၣ်ဒီးကစၢ်ယ့ၣ်ၡူးခရံာ်စဲးသူဒံးအီၤလၢ လုၢ်အီၣ်အံၤသိဖိ, နမ့ၢ်အဲၣ်အီၤန့ၣ် လုၢ်အီၣ်လုၢ်အီအံၤသိဖိ, လုၢ်အီၣ်လုၢ်အီအံၤသိဖိ, လုၢ်အီၣ်လုၢ်အီအံၤသိဖိ သၢဝီဒ်သိးသိးလီၤ. ကစၢ်ယ့ၣ်ၡူးအဲၣ်ဒိး တဲခိၣ်ခံဂီၤသၢဝီန့ၣ်န့ၣ် ခီပညီ ဒုးသ့ၣ်ညါအီၤလီၤတံၢ်လၢ ပာ်ဖျါထီၣ်ဝဲဒၣ်ကစၢ်ယ့ၣ်ၡူးခရံာ်တၢ်ပာ်သးလီၤတံၢ်လၢ ကစဲးသူဝဲဒၣ်စီၤပ့းတရူးလၢ အတၢ်ကိးထီၣ်ဝဲန့ၣ် တုၤလၢအကတၢၢ် အမ့ၢ်တဘျီခါမ့ၢ်လီၤဃံၤဘၣ်ဆၣ်ဒီး တပတုာ် တအဲၣ်ဒိးမၢလၢစီၤပ့းတရူးပတုာ်ဘၣ်, စဲးမၤလၢထီၣ်ပှဲၤထီၣ်မူဒါဝဲန့ၣ် ဟ့ၣ်ဂံၢ်ဟ့ၣ်ဘါလိာ်သးပာ်ပှဲၤအံၤတနံၤညါအံၤနီၤ, မ်ကစၢ်ယွၤဒိးန့ၢ်ဘၣ်တၢ်လၤကပီၤခဲလၢာ်, ဒီးမ်ကစၢ်ယွၤဆိၣ်ဂ့ၤဘၣ်သုပှၤဒိကနၣ်တၢ်ဖိကိးဂၤဒဲး.